က့ၤယွၤအီၣ်မးလီၤ, မးလီၤ ယွၤအီၣ်မးလီၤ, ယွၤအီၣ်မးလီၤ, အိၣ်ဒီးပုၢ်ဒီးဝဲၢ်မ့ၢ်မး အိၣ်မုာ်ဆိးပၢၤဒီပုၢ်ဝဲၢ်မုၣ်ခွါကိးဒံကိးဂၤနီၤ, တဟါညါအံၤ ယဟဲလီၤဒီးလံနီၤ, ယကတဲပၠးန့ၢ်သုဒီးတၢ်တဲဖိလၢသီတဖျၢၣ်နီၤ, ယလီၤမၢ်ဒုးန့ၢ်ဖးအံၤလံနီၤ, ဝံသးစူၤကိးဂၤဒဲးလီၤနီၤ. မ့ၢ်လၢတချုးတဒါအိၣ်ဒီးတၢ်ဖံးတၢ်မၤဧၢနီၤ, တဲသ့တဲတဘၣ်လၢၤဘၣ်တၢ်အံၤ, တၢ်လၢပှၤကညီတဂၤတဂၤန့ၣ် ဘၣ်လုၢ်အီၣ်သးသမူဒီးဘၣ်ဃုတၢ်ဖံးတၢ်မၤလီၤနီၤ. အဃိန့ၣ် လၢကတဲပၠးန့ၢ်သုဒီးတၢ်ဃဲၤဖိတၢ်တဲမုာ်နၢ်လၢသီန့ၣ်နီၤ, ဘၣ်ဟံးန့ၢ်ဒီးတၢ်ဆၢကတီၢ်လၢချုးတယၤဒီးယဟံးလီၤ. အဃိန့ၣ် ဘၣ်ဘျီဒီးလီၤမၢ်န့ၢ်တကၠိၢ်ဖိတလီၢ်ဖိဒီး ဝံသးစူၤဘၣ်ယၤကိးဂၤဒဲးန့ၣ်တက့ၢ်နီၤ. ခဲခဲအံၤန့ၣ် တချုးယလဲၤလၢတၢ်တဲတၢ်ဃဲၤပူတဘၣ်န့ၣ်န့ၣ် ယအဲၣ်ဒိးမၤန့ၢ်သုတၢ်ပိာ်ပှံၢ်ပိာ်ပှီၤတဖျၢၣ်နီၤ. သုမ့ၢ်သုဟီမ့ၢ်ဘၣ်ဒီး သု comment လီၤလၢတၢ်ခါလၢနီၤ, မ့ၢ်အကဲမနုၤလဲၣ်မးနီၤ. အဃိန့ၣ် တၢ်ပိာ်ပှံၢ်ပိာ်ပှီၤတဖျၢၣ်န့ၣ်နီၤ ယကတဲပၠးန့ၢ်သု, တၢ်ပိာ်ပှံၢ်ပိာ်ပှီၤတဖျၢၣ်န့ၣ် ကလဲၣ်နီၤ, ကဲဝဲဒၣ် ထွံၣ်ဖးဂီၤလ့ၣ်ထွံၣ်မိၢ်သူခံနီၤ, သုစံးဆၢစဝါဒ်မ့ၢ်အကဲမနုၤလဲၣ်နီၤ. အဃိန့ၣ် ယဖုန့ၣ်တဲပၠးကဲန့ၣ်ဒီး ယမၢသု အဝဲဟ့ၣ်ကူၣ်ယၤမး တဲဒၣ် နချုးနတဲတၢ်ဃဲၤပူဒီးန့ၣ် မၤဃီဒီးတၢ်ပိာ်ပှံၢ်ပိာ်ပှီၤဂဲၤလိာ်ကွဲဝဲဒီးန့ၣ် ပြံသးဖိမး ဒ်သိးပှၤလၢကနၣ်တၢ်သ့ၣ်တဖၣ်န့ၣ် အတၢ်ဂဲၤလိာ်ကွဲမ့ၢ်အိၣ်တခါခါဒီး အဝဲကမုာ်ဘၣ်ဝဲသ့ၣ်ဧါ. အဃိန့ၣ် ယဆိကမိၣ်ယဲန့ၣ်ဒီး အဂ့ၤလီၤမး. အဃိန့ၣ်နီၤ ပကလဲၤလၢတၢ်တဲလီၤနီၤ. တၢ်တဲဝဲဒၣ်တဘျီနီၤ, အဝဲဒၣ်န့ၣ် တၢ်တဲဝဲဒၣ်တဘျီန့ၣ် အဝဲတဲဒၣ် ဖါတံၢ်အိၣ်တဂၤနီၤ, ဖါတံၢ်တဂၤန့ၣ်နီၤ အဝဲန့ၣ်န့ၣ် လဲၤလီၤမၤတၢ်လၢဝ့ၢ်ပူၤန့ၣ်နီၤ, အဝဲန့ၣ်န့ၣ် ဖဲန့ၣ်အတၢ်နီၤ အဝဲတၢ်မၤန့ၣ် ပကဲလၢသ့ၣ်ညါဘၣ် လီၤ တၢ်မၤလီၢ်န့ၣ်န့ၣ် ကဲထီၣ်က့ၤလၢဒ်သိးဒီးတၢ်ကီတၢ်ခဲအိၣ်ဒံးအဘျီန့ၣ်န့ၣ် တၢ်မၤလီၢ်န့ၣ် အဝဲဖျိသးဒီး ဖျိသးလီၤန့ၣ် ပှၤဖါတံၢ်တဂၤန့ၣ် အိၣ်ဒီးအမါလၢ အမါန့ၣ် အိၣ်လၢသဝီ အိၣ်လၢကစၢၢ်ခိၣ်ဒီး ကဟဲက့ၤ ကဟဲက့ၤမၤအီၣ်ဂ့ၤ ဖံးအီၣ်မၤဂ့ၤလၢ ကစၢ်ဒူသဝီဒီး တၢ်န့ၣ်ကီဘၣ်ယဲနီၤ. အဃိန့ၣ်န့ၣ် အတၢ်ဖံးတၢ်မၤလီၢ်ဒီးပျိးဘျီဒီး မၤတဘၣ်လၢၤဘၣ်. ဘျီဝဲန့ၣ်န့ၣ် ပာ်လီၤသးလၢကဟဲက့ၤအိၣ်က့ၤလၢအဖိအမါအိၣ်လီၤ. လၢအမါအိၣ်အဖိဒီးတၢ်တအိၣ်ဖျဲၣ်ဒံးဘၣ် ထံၣ်ဖဲ အမါန့ၣ်ဒၢထီၣ် ပှၢ်လံကံၢ်ယဲန့ၣ်မး ကအိၣ်ဖျဲၣ်လၢယဲန့ၣ်မး ဒီးအိၣ်တ့ၢ်လီၤတလါခံလါယဲန့ၣ်မး မ့ၢ်တဲလၢလၢန့ၣ် ဘျီန့ၣ် ဖါတံၢ်န့ၣ်ဟဲက့ၤနီၤ, ဟဲက့ၤအိၣ်လၢသဝီပူၤန့ၣ် နဆိကမိၣ်တၢ်မၤတၢ်တဘၣ်နီတမံၤဘၣ်နီၤ, တၢ်ဖံးတၢ်မၤတအိၣ်ဘၣ်. ဘျီန့ၣ်နီၤ ပကတဲယဲလဲၣ်, အဝဲတဲ ပှၢ်နီၤ အဝဲဟးဃုစးတၢ်ဖံးတၢ်မၤန့ၣ်နီၤ, ဃုစး ဃုစး ဃုစးထီၣ်ဘးလၢအလါ, အမါတကအိၣ်ဖျဲၣ်ခဲအံၤခဲအံၤခဲအံၤလီၤနီၤ, အပှၤဧၢနီၤ တဲလၢတဂ့ၤ, မၤတဘၣ်လၢၤဘၣ်, တၢ်ကီတၢ်ခဲလဲၣ်လဲၣ်လီၤနီၤ. အဝဲဒီးတၢ်ကီတၢ်ခဲနီၤ, အမါဒီးတၢ်ကီတၢ်ခဲယလီၤနီၤ, ဆိကမိၣ်ဒီး အဖိဒီးမ့ၢ်အိၣ်ဖျဲၣ်ဒီး တၢ်နုၢ်ထံပှ့ၤမတၤပှ့ၤ တၢ်အီၣ်တၢ်အီဒီး ကဃုဘၣ်ဝဲကကီက့နီၤ လၢအဝဲသ့ၣ်ဂီၢ်န့ၣ်. အဃိန့ၣ်နၤနီၤ ဖဲန့ၣ်န့ၣ် ဖါတံၢ်န့ၣ်န့ၣ် ပှၤဧၢနီၤ အဝဲန့ၣ်န့ၣ် ပၢ်နီၤ ဘၣ်မဲနၤ သီခါဖးဒိၣ်တပၢ်နီၤ တဲအီၤဒီးတၢ် ဖိဒိၣ်ခွါဧၢနီၤ, ဖိဒိၣ်ခွါဖါတံၢ်န့ၣ် အဝဲတၢ်အိၣ်ဖဲ 30 ဘျဲၣ်ဖဲန့ၣ် ဒ်လဲၣ် 35 36 ဘိကထီၣ်ကဘၣ်ဝဲ 40 ဖဲန့ၣ် ကိးလၢဖိဒိၣ်ခွါန့ၣ်ယါ သီခါဒီးတၢ်သးပှၢ်လံယဲ. ဘျီဒီး ဖဲန့ၣ်န့ၣ် သီခါဖးဒိၣ်န့ၣ်တဲအီၤလၢ ဖိဒိၣ်ခွါဧၢနီၤ နဟဲမၤပျီန့ၢ်သး ဟဲဖျးန့ၢ် လၢသီခါဖၠၣ်ကပၤ ပကတ့ဒိၣ်ထီၣ်သီခါဖၠၣ်ဒီး နဟဲမၤပျီမၤရှဲမၤလ့ထီၣ် ဖျးလဲၢ်ထီၣ်ဟီၣ်ခိၣ်ဒီး ဖျးသ့လီၤ, ဘၣ်နီတမံၤဘၣ်, ဖုကငါနၤ, တနံၤအသၢပီၢ် တနံၤအလွံၢ်ပီၢ် ဖုကဟ့ၣ်လီၤနၤ အ့စ့လီၤ ဘၣ်နီတမံၤဘၣ်, တၢ်ကိၢ်တၢ်ဂီၤတအိၣ်ဘၣ်, ဖဲန့ၣ်န့ၣ်ပှၤနီၤ ဖါတံၢ်န့ၣ် ပှၤသူၣ်ဖှံသးညီနၤဧၢနီၤ, သီခါတဲအီၤယန့ၣ်ဒီး ဘျီန့ၣ်နၤနီၤ တၢ်န့ၣ်ဖဲန့ၣ် ဘူးထီၣ်ဘူးလီၤလၢမါကအိၣ်ဖျဲၣ်လံနီၤ, ပှၤဖဲန့ၣ်န့ၣ် သီခါမၢဖျးလဲၢ်ထီၣ်ဟီၣ်ခိၣ်ဖဲဟံၣ် သီခါဖၠၣ်ကပၤန့ၣ်နၤ တၢ်ပှၤကတ့ဒိၣ်ထီၣ်သီခါဖၠၣ်ယဲန့ၣ်န့ၣ် ပှၤနီၤ ဖဲန့ၣ်န့ၣ် ဖါတံၢ်န့ၣ်န့ၣ် ပှၤနီၤ အဝဲဖျးလဲၢ်ထီၣ်ခိၣ်ဒၣ် မၤရှဲမၤပျီမၤလ့မၤရှဲထီၣ်ဝဲဒၣ်သီခါဖၠၣ်ကပၤန့ၣ်နီၤ. တၢ်တနံၤန့ၣ် အဝဲဖျး ဖျး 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 ဖျးအခိၣ်န့ၣ်နီၤ ဖျးကဖူထီၣ်ဝဲသ့နီၤ, ဖျးဝဲတၢ်လီၢ်မၤရှဲမၤလ့ထီၣ်မိၢ်မိၢ်နီၢ်နီၢ်န့ၣ်, မၤရှဲမၤလ့ထီၣ်ဒီး အဝဲဖျး ဖျး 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 ဖျးဝဲဒီး အဝဲဖျးထီၣ်လၢ ပှၤကညီဃံ ပှၤကညီဃံလဲလဲယဲန့ၣ်မး, ဘျီအဝဲဖျါဖျါဖျါဘျီ အဝဲထံၣ်ဝဲဒၣ်လၢထံဖှံၣ်တဘိနၤဧၢ, ထံဖှံၣ်က့နီၤ, ပှၤဖဲန့ၣ် အဝဲသူၣ်ဖှံသးညီဝဲန့ၣ် သးခုဝဲနီၤ, ပှၤအဝဲတဲပၠးပှၤညီတဘူၣ်နီတဂၤမးနီၤ, တဲပၠးသီခါတဘူၣ်ယံၤဘၣ်, တၢ်ထံဖှံၣ်က့ဖဲန့ၣ် ပှၤပှ့ၤဒိၣ်အဲၣ်နၤတဂၤဖဲန့ၣ်ခါန့ၣ် တၢ်နမၤဘၣ်ဝဲလဲၣ်, တၢ်ကျါန့ၣ် ဒ်သိးပှၤလၢညါလၢပျၢၤအဝဲ တၢ်ဖိတၢ်လံၤကျါန့ၣ် က့ၤဆါဂ့ၤန့ၢ်က့ဂ့ၤမးထံဧါ, အဃိန့ၣ် ပှၤနီၤ ဖါတံၢ်နၤ သူၣ်ဖှံသးညီဘၣ်မၤတဘၣ်နီၤ ဃၣ်ခိၣ်ဃၣ်ခံဂၤလူၤကွၢ်ပှၤညီမ့ၢ်ပဘၣ်ယိၣ်ပှၤကထံၣ်ချုးအဝဲကဟံးဝဲန့ၣ်, ပှၤနီၤ အဝဲဟံးထီၣ်ဝဲ ထံဖှံၣ်ကျီတဘိန့ၣ် ကဲထံဖှံၣ်က့မးနီၤ, ပှၤကနၣ်နၤ ဘျီန့ၣ် အဝဲဟံးထီၣ်ဝဲလီၤနီၤ အဝဲဟံးထီၣ်ကစုဒုနီၤ ဟံးထီၣ်ခူသူၣ်ဝဲန့ၣ်နီၤ ဟံးထီၣ်ခူသူၣ်ဝဲဘျီဒုန့ၣ်နီၤ အဝဲက့ၤကၠီၤဝဲလၢဟံၣ်န့ၣ် ဖျးထီၣ်မၤထီၣ်မၤစ့မၤလ့ထီၣ်ဝဲမူနီၢ်နီၢ်ပှၤနီၤ တဝံၤဘၣ်တၢ်ကဘၣ်ဟဲမၤလၢလီၢ်ခံခံသီသၢသီဒံး, တၢ်နဖျးပျီနဖျးတဂၤဒီးမ့ၢ်ဧါ, အဝဲ နဘၣ်ဖျးဝဲခံသီသၢသီန့ၣ်မ့ၢ်ဧါ ဒ်သိး ကလဲၤသးလၢဂ့ၤလၢဘၣ်န့ၣ်, ပှၤနီၤ အဝဲန့ၢ်ထီၣ်ထံဖှံၣ်လၢက့တကွီၤန့ၣ်နီၤ အဝဲက့ၤဝဲလၢဟံၣ်န့ၣ် က့ၤလၢဟံၣ်လီၤ ပှၤက့ၤဒဲးပၠးအမါန့ၣ် ပှၤသူၣ်ဖှံသးညီဝဲဒၣ်နီၤ, ဘျီန့ၣ် အဝဲက့ၤဟ့ၣ်ဒုးကျီၤထီၣ်ဝဲအမါဃဲနီၤ ကျီၤထီၣ်ဝဲအမါဃဲလီၤန့ၣ် ပှၤအမါနာ်က့ သူၣ်ဖှံသးညီနီၤ အမါတဲအီၤဒီး တၢ်ဖုပှၢ်န့ၣ် နလဲၤဟံးန့ၢ်ထံဖှံၣ်ကျီၤက့တဘိဖဲလဲၣ်နီၤ ဒီးတၢ်ထံဖှံၣ်ကျီၤဘိဒုးပှ့ၤကဖးဒိၣ်ဘၣ်သတးန့ၣ် နလဲၤဟံးနလဲၤန့ၢ်ဖဲလဲၣ်နီၤ ပှၤမၤတဲပၠးမါဘၣ်နီၤ တဲဒၣ်, ပှၤသးလဲၤမၤ သးလဲၤမၤတူၢ်ငါန့ၢ်တၢ်လီၤ တဲဝဲ, တဲပၠးန့ၢ်အမါယဲန့ၣ်, ဘျီဒုးနီၤ ပမ့ၢ်တဲလၢလၢန့ၣ် ပှၤနီၤ ဖဲန့ၣ်လဲၤဝဲန့ၣ်န့ၣ် ဘၣ်လၢမုၢ်ဟါလီၤဒီးကမံလီၤနီၤ အဝဲသ့ၣ်မံ ဒ်သိးမ့ၢ်နတဲလၢလၢလၢန့ၣ်မံနီၤ မံဃဲဃဲနီၤ မံလီၤန့ၣ် မုၢ်နၤခီန့ၣ် ပှၤတၢ်ဒုးမံမီၢ်နၤဧၢနီၤ တၢ်သံပှၤလၢအသံ ဖဲ ဖါတံၢ်ဂၤန့ၣ်လဲၤဟံးဝဲထံဖှံၣ်ကျီၤက့တဘိန့ၣ်ယါနီၤ အဝဲပှၤကစၢ်တဂၤန့ၣ်နီၤ ပှၤလၢအသံတ့ၢ်လၢညါညါတဂၤန့ၣ်န့ၣ် တဲအီၤဟဲဟ့ၣ်က့ၤယၤ ဟဲပာ်က့ၤန့ၢ်ယၤလၢအလီၢ်နီၤ နဟံးတၢ်ယဲန့ၣ် သးတအဲၣ်ဘၣ်နီၤ နမ့ၢ်တဟဲက့ၤဟ့ၣ်ယၤဘၣ်ဒ်န့ၣ်နီၤ ယကမၤသံက့ၤနဖိနမါခံဂၤလၢာ်လီၤ နဖိလၢအအိၣ်လၢနမါဒၢ အဝဲဒၢထီၣ်ခဲတဂၤန့ၣ်နီၤ သးကမၤသံက့ၤခံဂၤလၢာ်လီၤနီၤ ဒီးနမါသ့ၣ်န့ၣ် ပှၤနီၤ အဝဲန့ၣ်န့ၣ် ဖဲန့ၣ်န့ၣ် ပှၤအဝဲမံမီၢ်နီၤ ပှၤကပၢၤထီၣ်မတၤထီၣ်နၤဧၢနီၤ အဝဲပျံၤတၢ်ယဲန့ၣ်မးနီၤ ဘျီဒုန့ၣ် ပှၤအဝဲကပျၢ်ကယၢ်ဝဲဖုးသံ ပၢၢ်ထီၣ်သးလၢတၢ်မံမီၢ်ပူၤန့ၣ်နၤဧၢနီၤ ပှၤဖုးသံပၢၢ်ထီၣ်လီၤ အဝဲမါနာ်က့န့ၣ် ဖုးဘၣ်သးအံၤနီၤ ဒီးတၢ်ဖုပှၢ်ဧၢ ဒီးနဘၣ်လဲၤနမံနကပၢၤလီၤမတၤလီၤဝဲ နတၢ်အံၤနဘၣ်မနုၤလဲၣ်နီၤ အမါသံကွၢ်န့ၣ် အမါ ဘျီဝဲအဝဲတစံးဆၢအမါနီတမံၤဘၣ်နီၤ အမါန့ၣ်အဝဲ ဘၣ်ကိၢ်ဘၣ်ဂီၤတၢ်လၢအဂီၢ်ယဲ ကဲန့ၣ်မး အဝဲဒုးတဲတဘၣ်နီတမံၤဘၣ် သးဟးမံမီၢ်ကြီလီၤမး ပှၤနီၤ အဝဲန့ၣ်ပၢၢ်ထီၣ်လၢဂီၤလီၤန့ၣ် ပှၤဆိကမိၣ်တၢ်ဃဲဃဲနၤ ပှၤတၢ်ခါန့ၣ်မ့ၢ်တၢ်မ့ၢ် တၢ်မနုၤလဲၣ်နီၤ မ့ၢ်တၢ်ဟးမံမီၢ်ကြီတၢ်ယဲန့ၣ် ဆိကမိၣ်သးဟးမံမီၢ်ကြီလီၤသ့ တၢ်လၢပှၤကညီန့ၣ်မ့ၢ် နမံမုၢ်နၤခီန့ၣ် တၢ်နပျံၤတၢ်ယဲထံၣ်ယၤဒ်သိး တၢ်ခံးဆၢကတီၢ်န့ၣ် နမံနဖုးနပျံၤတၢ်ယဲနထံၣ်ဧါ တုၤလၢနပၢၢ်ထီၣ်နထံၣ်တမုၢ်တၢ်ကပီၤလီၤန့ၣ်န့ၣ် နတပျံၤတၢ်လၢၤဘၣ် နထံၣ်ဧါ နတပျံၤတၢ်လၢလီၤနဆိကမိၣ် တၢ်တမ့ၢ်တၢ်နီတမံၤဘၣ် တၢ် ဟးမံမီၢ်ကြီတၢ်ယဲလီၤမး အဝဲဆိကမိၣ်ယဲန့ၣ်မး တၢ်မၤဒုးတၢ်မံမီၢ်တၢ်ဒုးမံမီၢ်န့ၣ် ကဲတၢ်နီၢ်ကီၢ်လီၤမးနီၤ တၢ်ပှၤသံလၢညါန့ၣ် ပှၤသံဆူၣ်သံကၠီကျါန့ၣ် ဟဲက့ၤဃ့က့ၤတၢ်ဖိတၢ်လံၤလၢ ညါပှၤမၤသံလီၤပှၤခူၣ်လီၤတပူၤဃီယဲန့ၣ်ထံၣ်ဧါ အဃိန့ၣ် ဘၣ်ဘျီ ဒ်သိးပှၤလၢလဲၤခီဖျိဘၣ်အိၣ်အသးလဲၤဟံးန့ၢ်ပှၤသံဆူၣ်သံကၠီတၢ်ယဲန့ၣ်လီၤ တၢ်ဟဲက့ၤဂဲၤအီၤ တၢ်ဟဲက့ၤမၤဂဲၤအီၤဒ်လၢ ကဲတုၤလၢတၢ်သံပတီၢ်ယဲန့ၣ်မးအိၣ်မး အဃိန့ၣ်န့ၣ် ဖါတံၢ်နာ်က့ၤ ကဲသးယဲန့ၣ်မး အဃိန့ၣ် အဝဲတတဲပၠးအီၤညီနီတဂၤဘၣ် အဝဲက့ၤကျီၤထီၣ်လၢအမါစုဒုလိၤဃဲနီၤ အမါအီၤဒုးဟးသီၣ်ဝဲယဲန့ၣ်န့ၣ် အမါအီၤဒၢးပှၢ်လူၤကူၣ်နီၤ ဒၢးပှၢ်န့ၣ်ဒီးဖိကအိၣ်ခဲခဲခဲလဲၣ် ပှၤနီၤ အဝဲလဲၤမၤတၢ်တနံၤဒီးမၤဝဲနီၤ လဲၤဖျးဝဲဒၣ်သီခါဖၠါ ဟီၣ်ခိၣ်လီၢ်န့ၣ် ဖျးဝဲဃဲဃဲနီၤ ဖျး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 လီၤဒီး အဝဲတၢ်န့ၣ် ပှၤနီၤလဲၤဒီးတနံၤယဲနီၤ ဖျးဝဲဘူးထီၣ်လၢကဝံၤလံနီၤ ဘျီန့ၣ်န့ၣ် လၢတၢ်လီၢ်ခံန့ၣ်နၤနီၤ အမါန့ၣ်ဟၢဖၢဆါနၤနီၤ ဖိကအိၣ်လီၤ ဘျီန့ၣ် ပှၤဝဲလဲၤစၢၤဝဲလၢတၢ်ဆါအံၤနၤ, လဲၤဂုာ်လီၤစၢၤဝဲန့ၣ်နၤနီၤ. ပမ့ၢ်တဲလၢလၢာ်န့ၣ်နီၤ မါန့ၣ်န့ၣ် သွံၣ်ထီၣ်ခိၣ်ဒီးသံဝဲဖဲန့ၣ်နီၤ. ဖိန့ၣ်န့ၣ် ပမ့ၢ်တဲလၢအဖိတဂၤန့ၣ် လၢကအိၣ်ဖျဲၣ်န့ၣ်န့ၣ်နီၤ လီၤအုးလၢအမါဒၢလီၢ်ပူၤဒီး အမါထံန့ၣ်သ့နီၤ, မ့ၢ်တဲလၢပှၤဒၢလီၢ်ထံန့ၣ် လီၤအုးဒီးသံဝဲန့ၣ်န့ၣ် အမါဒီးသံဒီးအဖိဒီးသံ, သံဝဲခံဂၤလၢာ်န့ၣ်န့ၣ်နီၤ. အဃိန့ၣ်န့ၣ် အဝဲတၢ်မံမီၢ်န့ၣ်နီၤ ကဲထီၣ်က့ၤတၢ်နီၢ်ကီၢ်ဒီး အဝဲနာ်က့ၤဖုးသံပျီၢ်ဂီၤအံၤလီၤနီၤ. ဖဲန့ၣ်န့ၣ် ပမ့ၢ်တဲလၢလၢာ်န့ၣ် ပှၤအံၤနီၤ အဝဲလၢအဂီၢ်ဒုးန့ၣ် ကဆိကမိၣ်ဝဲဒၣ်လၢတၢ်မံမီၢ်ကြီတၢ်မၤကဲထီၣ်န့ၣ်လၢတၢ်မံတၢ်နီၢ်ကီၢ်ယါနီၤ. အဃိန့ၣ်နီၤ အဝဲလဲၤဝဲလၢသီခါပၠၣ်န့ၣ် ပှၤနီၤ လဲၤလၢသီခါပၠၣ်သူၣ်တမုာ်သးတမုာ်ဘၣ်နီၤ. သီခါတဲအီၤလၢသးနၢ်ဟူတၢ်ကဲန့ၣ် သးတသးတမုာ်ယဲၢ်ဘၣ်. ဘျီန့ၣ် သီခါတဲအီၤဒီး မ့ၢ်နမၤကမၣ်တၢ်မံၤမံၤဧါနီၤ ဒီးနတၢ်ဘူၣ်တၢ်ဟဲဝံကျါအံၤဖးအၢညါနီၤ. ဘျီန့ၣ်ပှၤနီၤ အဝဲဆိကမိၣ်ဖဲန့ၣ် မ့ၢ်သးဘၣ်တဲသီခါ မ့ၢ်သးတဘၣ်တဲဧါနီၤ ဆိကမိၣ်ဝဲဃဲဃဲနီၤ. ပှၤနီၤ ဒီးဖိမါလဲၤပူၤကွံာ်လံဒုး ကဘၣ်တဲလီၤအသုနီၤ ဆိကမိၣ်ဝဲယဲန့ၣ်. ဘျီအဝဲတဲပျးသီခါန့ၣ် တဲပျးဝဲလၢ သးခူၣ်န့ၣ် သီခါဖၠၣ်လီၢ်ကပၤဖဲဖဲဒီး သးထံၣ်န့ၢ်စ့ထံကွီၤတဘိန့ၣ်န့ၣ် ကဲန့ၣ်ကဲန့ၣ် ဘျီဒီး အဝဲတဲပျးသီခါကဲန့ၣ်ကဲန့ၣ်ကဲန့ၣ် ဘျီဒုးဒီး သီခါတဲအီၤနီၤ နဟးဟံးတၢ်ကဲန့ၣ်တဂ့ၤဘၣ်နီၤ. အဃိန့ၣ်န့ၣ် အကဲသးကဲလဲၣ်နီၤ အဟ့ၣ်နၤတၢ်ပနီၣ်တမံၤမံၤယဲၢ်နီၤ. သီခါကဒီးတဲဝဲဒၣ် တဲပျးသီခါလၢတၢ်ဒုးမံမီၢ်သးကဲန့ၣ်နီၤ တၢ်ဒုးမံမီၢ်သးဒီးတယံၤဒံးဒီး တဲဒၣ်သးမါတဂၤဒီးလဲၤပူၤကွံာ်န့ၣ်နီၤ တဲဒၣ်လၢသးမ့ၢ်တက့ၤဟ့ၣ်ကဒါက့ၤသးတက့ၤပာ်လၢအလီၢ်ဘၣ်န့ၣ်နီၤ သး အဝဲကဟံးသးမါသး အကမၤသံသးမါဒီးသးဖိလီၤနီၤ ကဲန့ၣ်နီၤ ပှၤနီၤကဲထီၣ်နီၢ်ကီၢ်န့ၣ် သီခါတဲအီၤ နတၢ်ဒုးတၢ်ဟဲတၢ်ဘူၣ်တၢ်ဟဲဝံတဂ့ၤဘၣ် နၤတဂၤအံၤ သးမၢနၤမ့ၢ်ကမၣ်နီၤ နီၢ်ကီၢ်န့ၣ်ဒုးဒီး နမ့ၢ်ထံၣ်ယဲၢ်န့ၣ် လၢခီၣ်ထံးခါဒီး နတကြၢးဟံးဘၣ်မးနီၤ သီခါတဲအီၤကဲန့ၣ် နဟံးခဲခဲဒီးကဲထီၣ်က့ၤတၢ်ကီတၢ်ခဲလၢနဂီၢ်နီၤ ကဲထီၣ်လၢပဂီၢ်က့ၤ ပဆိကမိၣ်ဒီးပကမၤစၢၤနၤသ့ၣ် ပမၤစၢၤတဘၣ်က့ၤဘၣ်နီၤ တၢ်လီၢ်ဝဲန့ၣ်နီၤ သးတတဲပျးနၤနီတဘျီဘၣ် တၢ်လီၢ်ဝဲန့ၣ်နီၤ ဖဲသီခါဖၠၣ်လီၢ်အံၤန့ၣ်နီၤ သီခါတဲပျးက့ၤတၢ်တံၤတဂၤအံၤ သီခါတဲအီၤလၢတၢ်လီၢ်ဖဲအံၤန့ၣ်နီၤ လၢညါညါန့ၣ် တဲဒၣ်ပှၤ အဝဲ ပယီၤန့ၣ် ပယီၤန့ၣ်ယိၤ ပယီၤဒီးယိၤလၢညါဒုးလိာ်သးန့ၣ်ထံၣ်ဧါ ဒုးလိာ်သးန့ၣ်နီၤ ဒုးလိာ်သးဒီး ဖဲဖဲန့ၣ်န့ၣ် ယိၤသ့ၣ်န့ၣ် ဒိၣ်စိဒိၣ်ကမီၤထံၣ်ဧါ နတၢ်ဒုးဖဲန့ၣ်န့ၣ် အိၣ်ဒီးကၠီၤပံၣ်ကၠီၤပၤထံၣ်ဧါ အဝဲသ့ၣ်န့ၣ်န့ၣ် ဖီၣ်န့ၢ်ဝဲဒၣ်ပှၤကီၢ်ပယီၤဖိန့ၣ် အဂၤလၢပယီၤန့ၣ် ဖီၣ်န့ၢ်ပယီၤန့ၣ် အဂၤလၢအကထိန့ၣ် တဲဒၣ် မၤသံဝဲန့ၣ်န့ၣ် အဝဲ ခးသံကျီသံဝဲဖဲတၢ်ပူၤတကၢလီၤ ဖဲဖဲခူၣ်လၢတပူၤဃီလီၤ. အဃိန့ၣ် တၢ်လီၢ်ဝဲန့ၣ် ပှၤပာ်လၢတၢ်လီၢ်လၢဒ်သိးဒီး ပှၤယုၢ်န့ၣ်မံၤလၢဒ်သိး တၢ်သံလီၢ်မး အဃိန့ၣ်န့ၣ် နလဲၤခူၣ်တၢ်န့ၣ်န့ၣ် ဘၣ်ဒီးဖဲ တၢ်သံလီၢ်ဖဲတၢ်လၢညါ ပတသ့ၣ်ညါတၢ်ဒီးတၢ်ယံၤတၢ်ယီၤလံအဃိန့ၣ် မ့ၢ်အအိၣ်ဖဲလဲၣ်တလိၣ် ဖဲလဲၣ်တလိၣ် ဖဲလဲၣ်တလိၣ် ပတသ့ၣ်ညါဘၣ်မး တၢ်မၤပှၤတဲဖဲတၢ်တခွ့တခွဲလီၤ အဃိန့ၣ်န့ၣ် နလဲၤခူၣ်တၢ်ဒီးဘၣ်မဲာ်ဒီးတၢ်လီၢ်လီၢ်န့ၣ်က့ၤ အဃိန့ၣ် လၢပဂီၢ်ဒီး လီၤကမၢကမၣ်ယမး အဃိန့ၣ် တမ့ၢ်လၢသး ကူၣ်နၤတၢ်နီတမံၤဘၣ် တဲဒၣ်သးမၢနၤလၢတၢ်ဂ့ၤတၢ်ဝါလီၤမး သီခါတဲအီၤကဲန့ၣ်ဒီး အဝဲတၢ်ဂ့ၢ်ကဲထီၣ်သးလၢညါညါထံၣ်အတၢ်ပှၤယိၤမၤသံပှၤကီၢ်ပယီၤဖိဖဲဖဲ ပှၤပယီၤသုးသ့ၣ်တဖၣ်န့ၣ် အိၣ်လၢအဂၤလၢကထိကထိညါ ပှၤခူၣ်လီၤဖဲတၢ်ပူၤခဲလၢာ်လီၤ အဂၤတကထိန့ၣ် အဃိန့ၣ်န့ၣ် နဟဲဟံး တၢ်န့ၣ်ကဘၣ်မ့ၢ်ပှၤကီၢ်ပယီၤဖိလၢညါဟဲသံတ့ၢ်တၢ်လီၢ်ဖဲလီၤနီၤ အဃိန့ၣ်န့ၣ်နီၤ ဖုအၢသီခါတဲအီၤယဲန့ၣ်နီၤ ဘျီန့ၣ် အဝဲ ထံဖှံၣ်စ့တဘိန့ၣ်လၢအမါစ့ဒ့လိၤန့ၣ်နီၤ အဝဲတချုးခူၣ်လီၤမါန့ၣ် အဝဲဟံးထီၣ်လၢဟဲက့ၤပာ်ဝဲလီၢ်လီၢ်နီၤ ဘျီန့ၣ်နီၤ ဖဲန့ၣ်န့ၣ်န့ၣ် ပှၤနီၤ အဝဲန့ၣ်ကဘၣ်ဘူၣ်ထီၣ်ဘါထီၣ်က့ၤဝဲ ကဘၣ်ဃ့ပျၢ်က့ၤတၢ်ကပူၤတၢ်ကမၣ်နီၤ စဲးခံလံလၢအဂီၢ်နာ်က့ အသးတမံဘၣ်န့ၣ် တၢ်မၤတဘၣ်နီၤ ဖိမါသံယဲန့ၣ်န့ၣ်ဒီး အဝဲနာ်က့ဒီး မၤတဘၣ်လၢ်နီၤ ပှၤဝဲပှၤသံန့ၣ်လၢအနံၣ်ဖးအနံၣ်လံဒီး ကမၤကၣ်ဝဲမၤဝဲတသ့ဘၣ်အဃိန့ၣ်န့ၣ် က့ၤပာ်ဝဲမၤဒ်သိးတၢ်ဂ့ၤတၢ်ဝါ သုဒ်သိးခါဆူညါတၢ်ကီတၢ်ခဲသုတဘၣ်အီၤတဂ့ၤန့ၣ် အဝဲက့ၤပာ်ဝဲလၢအလီၢ်နီၤ, သီခါဘူၣ်ဘၣ်မၤဘၣ်ထီၣ်န့ၢ်အီၤ, မၤန့ၢ်အီၤဂ့ၤဂ့ၤဘၣ်ဘၣ်နီၤ, ဒ်သိးဒီးခါဆူညါတၢ်ကီတၢ်ခဲတဟဲဘၣ်အီၤတဂ့ၤန့ၣ် အဝဲမၤပှၤဘူၣ်ပှၤဘၣ်မၤဂ့ၤထီၣ်ဝဲနီၤ. ပမ့ၢ်တဲလၢလၢန့ၣ် လၢလီၢ်ခံတၢ်လီၢ်ဖါတံၢ်န့ၣ်န့ၣ် တသူထီၣ်နီၤ, တမၤတၢ်ယဲန့ၣ်နီတဘျီလၢၤဘၣ်နီၤ, ထံၣ်တၢ်လၢအဂ့ၤအဝါ ဟံးဝဲတဘူၣ်ဘၣ်နီၤ, ဘၣ်သ့ၣ်ကဲဝဲတၢ် ဘၣ်သ့ၣ်တၢ်တခါခါကီးမ့ၢ် ကကဲထီၣ်က့ၤလၢနီၢ်ကစၢ်တၢ်ကီတၢ်ခဲအဃိန့ၣ် အဝဲတဟံးဝဲဘၣ်နီၤ. တိၢ်န့ၢ်ဃာ်ဝဲဒၣ်သီခါတၢ်ကတိၤန့ၣ် မၤဝဲဒၣ်ယဲန့ၣ်နီၤ, တုၤလၢခဲခဲအံၤ အဃိန့ၣ် ဖါတံၢ်တဂၤန့ၣ် အိၣ်မူဒံး, အဝဲယဖုတဲပယၤန့ၣ် အဝဲအိၣ်မူဒံးနီၤ, အဝဲအိၣ်မူဒံးနာ်က့ ခဲခဲသးနံၣ်ကအိၣ်လၢ အဝဲဘၣ်ယၤယဖုတဲယၤ သးနံၣ်တဖးဃီလီၤလံနီၤ, 70 80 ဘျဲၣ်လၢန့ၣ်လံ. အဃိန့ၣ် ခဲခဲန့ၣ် အဝဲအိၣ်အ့စ့လီၤနီၤ, တဟံးအဖိအမါဘၣ်, အိၣ်ဖိ အဝဲအိၣ်ဖိသၣ်ခွါကမဲအံၤတဂၤလီၤ. တုၤလၢခဲခဲသးပှၢ်တစုန့ၣ် အဃိန့ၣ် တၢ်ဃၢၤပိတယုၢ်န့ၣ်နီၤ, အကဲတၢ်နီၢ်ကီၢ်မးနီၤ. အဃိန့ၣ် သုမ့ၢ်စဲးဒီးသု like သုနီၤ, သု share ဘၣ်တက့ၢ်နီၤ. ခါဆူညါဒီးမ့ၢ်တၢ်တဲလၢ တၢ်တဲနီၢ်ကီၢ်သ့ၣ်တဖၣ်ဘၣ်သ့ၣ် ယကဃုသ့ၣ်ညါ ယကဃုစးဝဲယသမူသကိး မ့တမ့ၢ်လၢယမုၢ်ဂၢ်ဖါတံၢ်ဒီးပှၤလၢအဒိၣ် ပှၤလၢအအိၣ်လၢပမဲာ်ညါသ့ၣ်တဖၣ်နီၤ, ယကဃုစးတခါတခါလၢအလီၤစ့ၢ်ဝဲစးဒီး ယကတဲပျးန့ၢ်သုနီၤ. အဃိန့ၣ် တဟါညါဒုး ကတဲပှဲၤလီၤနီၤ. အဃိန့ၣ်န့ၣ် တၢ်ပိာ်ဘှံးပိာ်ပှီၤလၢအဝဲယစးထီၣ်ခီၣ်ထံးန့ၣ် ယတဲပျးန့ၢ်သုဖျၢၣ်န့ၣ် သုမ့ၢ်သ့ၣ်ညါအခီပညီဒီးသုစံးဆၢလီၤဖဲတၢ်ခါလၢအံၤနီၤ. အဃိန့ၣ် ပကစံးဆၢသကိးနီၤ. အဝဲတၢ်ပိာ်ဘှံးပိာ်ပှီၤတဖျၢၣ်န့ၣ် ကဲဝဲဒၣ် ထွံၣ်ဖးဂီၤလ့ၣ်ထွံၣ်မိၢ်သူခံနီၤ. သုမ့ၢ်သ့ၣ်ညါတၢ်စံးဆၢဒီးသုစံးဆၢလီၤန့ၣ်တက့ၢ်နီၤ. တၢ်ဘျုးတၢ်ဖှိၣ်ကိးဂၤဒဲး ပှၤဒိကနၣ်တၢ်ဖိသ့ၣ်တဖၣ်နီၤ. တၢ်ဘျုးလၢသုဟဲကွၢ်ဒီးကနၣ်ဘၣ်ယတၢ်တဲသ့ၣ်တဖၣ်နီၤ. ယတဲဒၣ်မ့ၢ်တသ့မ့ၢ်တဘၣ်ဘၣ်ဒီး အဝဲ ယံာ်ထီၣ်ယံာ်ထီၣ်ဒီး ယတဲမ့ၢ်အါဒီးဘၣ်သ့ၣ် ယတဲတၢ်ကဘျ့ထီၣ်တစဲးဧါနီၤ. အဃိန့ၣ်န့ၣ် ဝံသးစူၤဘၣ်ယၤကိးဂၤဒဲးနီၤ. ယတဲဒၣ်မ့ၢ်လီၤတူၢ်လီၤတဲာ် မ့ၢ်ကမူးကမၣ်မ့ၢ်အိၣ်ဒီး ဝံသးစူၤဘၣ်ယၤတက့ၢ်နီၤ. တၢ်ဘျုးတၢ်ဖှိၣ်နၤလၢအဂ့ၤကိးဂၤဒဲးန့ၣ်တက့ၢ်နီၤ. တၢ်ဘျုး လဲၤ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  ယွၤကက့ၤယွၤအီၣ်မးလီၤ, မးလီၤယွၤအီၣ်မးလီၤ.